နံၤလၢအဂ့ၤနီၤ ဂိၤမီၣ်တကိး ဒီပုၢ်ဝဲၢ်ကညီဖိ စးထီၣ်လၢခိၣ်နၢ်သရၣ်သမါမိၢ်ပၢ်ဖံဖု ဒီးတံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်, ဒီးယအိၣ်ဒီးတၢ်ကစီၣ်တခါနၤနီၤ တၢ်ကစီၣ်တခါအံၤလီၤ ပတဲလီၤစဲးဝံၤစါနီၤ น่าสนใจ လီၤ interested ဒိၣ်မးလီၤ. ဘၣ်မနုၤလဲၣ် တၢ်ကစီၣ်သန့တခါအံၤန့ၣ် ဘၣ်ဃးလၢမဲာ်သကိးကိးမဲာ်တၢ်ကတိၤ သံကွၢ်ဒီးစံးဆၢနီၤ, တၢ်ကစီၣ်သန့မံၤလၢ Daily Topics နီၤ, Daily Topics အတၢ်ကစီၣ်သန့ ပှၤဒုးအိၣ်ထီၣ်တၢ်ကစီၣ်သန့တခါအံၤန့ၣ် အိၣ်ဝဲဒၣ်ခံဂၤ ဒီးအဝဲကိးဃီၤဝဲဒၣ် ဘျီၣ်ကရူၢ်တဂၤ ပကိးလၢ สส รังสิมันต์ โรม ပကသ့ၣ်ညါလီၤ รังสิมันต์ โรม ဒုး အဝဲဒၣ် debate ဝဲဒၣ်လၢ ဘျီၣ်ကရူၢ်ပူၤ မးမးထီဘိတဘိယူၢ်ဃီနီၤ, ဒီးတၢ်သံကွၢ်န့ၣ် ကွဲးလီၤဝဲခိၣ်တီန့ၣ် သံကွၢ်ဒ်လၢတၢ်သူၣ်ထီၣ်သးထီၣ်လီၤ. သံကွၢ်နၤလၢတၢ်သူၣ်ထီၣ်သးထီၣ်ဒီးသံကွၢ်ခဲးန့ၢ်ပှၤလၢ social media သ့ၣ်တဖၣ်လၢအဟဲဒူဝဲ အဝဲဒၣ် People's Party သ့ၣ်တဖၣ် ကသံကွၢ်နၤလိၤလိၤလီၤတဲဝဲ, ဒီးသံကွၢ်ဝဲဒၣ်ဘၣ်မတၤဒုလဲၣ်လၢ สส လၢ People's Party န့ၣ် ဘၣ်မတၤဒုလဲၣ်အမၤစၢၤပှၤကီၢ်ပယီၤဖိသ့ၣ်တဖၣ်လၢအဟဲမၤတၢ်လၢ အဝဲဒၣ်ယိၤအကီၢ်လဲၣ်နီၤ. တၢ်သံကွၢ်ခံထံၣ်တထံၣ်န့ၣ် ပှၤဟဲမၤတၢ်ဖိတူၢ်ဘူးတူၢ်ငါလၢ ယိၤအကီၢ်, ဘၣ်ဃးလၢပှၤကီၢ်ပယီၤဖိမ့ၢ်ဂ့ၤ, ပှၤလါဖိမ့ၢ်ဂ့ၤ, ပှၤ Cambodia ဖိမ့ၢ်ဂ့ၤန့ၣ် ကၤဖူဆါမး ကဟးထီၣ်ကွံာ်လၢကီၢ်ကၠီၣ်တဲၣ်ပူၤပှဲၤနၣ်ရံၣ်လဲၣ်လၢတနံၤညါတီၢ်ပူၤ, ပှၤဝဲသံကွၢ်ဝဲဒၣ်စံးဆၢတဲဝဲဒဲးလီၤပယၤဝဲစပွဲခိၣ်တထံၣ်ဃီဃီန့ၣ် နကဘၣ်စံးဆၢခဲအံၤလီၤ. ဒီးမ့မ့ၢ်လၢ สส โรม တခီဒုးစံးဆၢက့ၤဝဲဒၣ် ကဟးထီၣ်ပှဲၤနၣ်ရံၣ်လဲၣ် ယတသ့ၣ်ညါဘၣ်. တၢ်လၢယသ့ၣ်ညါန့ၣ် တဘျီဃီလၢအဝဲသ့ၣ်မ့ၢ်ဟးထီၣ်ဝဲဒၣ်န့ၣ် ပဒိၣ်ကဘၣ်မၤစၢၤက့ၤဝဲဒၣ် ပှၤတထ့သ့ၣ်တဖၣ်လၢအငါအီၤ ပကိးလၢ SME သ့ၣ်တဖၣ်န့ၣ် အါအါဂီၢ်ဂီၢ်လၢကျိၣ်လၢစ့န့ၣ်လီၤ. အဝဲဒၣ်န့ၣ် မ့ၢ်အတၢ်စံးဆၢတၢတထံၣ်, ယကတဲနၢ်ပၢၢ်တၢ်လၢ SME န့ၣ် တၢ်လၢ S တဖျၢၣ်န့ၣ် အဆံးမးနီၤ, ပှၤမၤမုၢ်ကျိၤဝဲၤကွာ်လၢအဆံးကီၢ်ဖိသ့ၣ်တဖၣ် နာ်က့အပျဲကဘၣ်အိၣ် M န့ၣ် ဒိၣ်ထီၣ်စဲးဒီး E န့ၣ် အဝဲကလဲၤဝဲဒၣ်တပတီၢ်ဒီး တၢ်လၢ SME န့ၣ် ပကတဲမး โรงงาน မ့ၢ်ဂ့ၤ, ဒ်သိးယတဲမကီၢ်န့ၣ် ပှၤဆးတၢ်အလီၢ် ပှၤတ့တူၢ်ကတာ် မ့ၢ်ပှၤဆးဖီၣ်ခံဆ့ကၤအ โรงงาน သ့ၣ်တဖၣ်န့ၣ် ဒီးပှၤမၤတၢ်လၢ အဆံးနီၣ်မ့ၢ်န့ၢ်တဂ့ၤဂ့ၤ ဒိၣ်နီၣ်မ့ၢ်န့ၢ်ဂ့ၤဒီး ပှၤတူၢ်ဘူးတူၢ်ငါလၢတၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ် အဝဲဒၣ်ဘၣ်ဃးဝဲဒၣ်ခဲလၢာ်ခဲဆ့နီၤ. အဝဲဒၣ်န့ၣ် โรม န့ၣ် စံးဆၢဝဲဒၣ် တၢတထံၣ်န့ၣ်ဒ်န့ၣ်, ဒီးခံထံၣ်တထံၣ်န့ၣ် တဲဝဲဒၣ် ပမ့ၢ်အိၣ်ဒီး นโยบาย ပကိးလၢ policy နီၤ ပကိးမးလၢတၢ်ဘျၢသ့ၣ်တဖၣ်လၢပကပတုာ်ကွံာ်ဝဲဒၣ်ပှၤမၤ SME ခဲလၢာ်ခဲဆ့န့ၣ် အဝဲဒၣ်န့ၣ် ပနီၣ်ဟးထီၣ်ကွံာ်အီၤလၢ ယိၤအကီၢ်ပူၤသ့တဘျီဃီလီၤ တဲဝဲဒၣ်ဒ်န့ၣ်နီၤ. ဘၣ်ဆၣ်သနာ်က့နီၤ ပှၤ သ့ၣ်ခိၣ်သ့ၣ်တဖၣ်လၢအအိၣ်ဒီးအပျဲအါအါဂီၢ်ဂီၢ်လၢပှၤကီၢ်ပယီၤမ့ၢ်ဂ့ၤ ပှၤ Cambodia မ့ၢ်ဂ့ၤ ပှၤလါမ့ၢ်ဂ့ၤသ့ၣ်တဖၣ်န့ၣ် အဝဲကဘၣ်လဲၤဃုက့ၤဝဲတၢ်မၤဒီးကကဲထီၣ်က့ၤဝဲပှၤအပျဲတဲဝဲဒၣ်. တၢ်စံးဆၢဝဲဒၣ်န့ၣ် ပှၤလီၤဆိကမိၣ်ဒိၣ်မးလီၤ တၢ်ဝဲမ့ၢ်ပှၤကူၣ်ဘၣ်ကူၣ်သ့တဂၤက့ၤ ပမ့ၢ်အိၣ်တထံၣ်ကဒီးန့ၣ် ပမ့ၢ်အိၣ်ဒီးပတၢ်သိၣ်တၢ်သီတၢ်ဘျၢလၢပကဒုးလီၤတထြုးကွံာ်ဝဲဒၣ် GDP ဘၣ်ဃးလၢ တၢ်ထိၣ်ကွၢ်မၤကွၢ်ဘၣ်ဃးလၢကျိၣ်စ့ထံကီၢ်အတၢ်လဲၤထီၣ်လဲၤထီန့ၣ် ကိးဝဲဒၣ်လၢ GDP နီၤ. ဒီးပမ့ၢ်အဲၣ်ဒိး မၤလီၤတထြုးမၤလီၤ ရၢကွံာ်ပမုၢ်ကျိၤဝဲၤကွာ် ပကိးဒၣ်လၢ เศรษฐกิจ သ့ၣ်တဖၣ်န့ၣ် အဝဲဒၣ်န့ၣ် ပဒုးဟးထီၣ်ကွံာ်အီၤသ့တဘျီဃီန့ၣ်လီၤ. သနာ်က့ဒ်သိးယတဲန့ၣ် တဲဝဲဒၣ်နီၤ အဝဲဒၣ်သ့ၣ်ခိၣ်ဝၣ်ဘိသ့ၣ်တဖၣ်န့ၣ် အဝဲကဘၣ်ဟးဃုက့ၤတၢ်မၤဒီးကဘၣ်လဲၤကဲက့ၤတၢ်ပျဲ ကဘၣ်မၤဝဲဒ်သိးလၢပှၤကီၢ်ပယီၤ ပှၤလါဖိ ပှၤ Cambodia ဖိသ့ၣ်တဖၣ်မၤဝဲန့ၣ် မ့ၢ်အမၤဝဲကကဲစ့ၢ်ကီးဧါနီၤ. ဒီးတၢ်စံးဆၢန့ၣ်တထံၣ်ဒီးန့ၣ် တဲဝဲဒၣ် တၢ်စ့ပၠးတထံၣ်နီၤ တဲဝဲဒၣ်ပဘၣ်ကွၢ်အီၤထံထံ ပှၤလၢအကလဲၤနီၣ်ဟးထီၣ်ကွံာ်တၢ်သ့ၣ်တဖၣ်န့ၣ် မ့ၢ်အကလဲၤနီၣ်ဟးထီၣ်ကွံာ်ဝဲ မ့ၢ်ကလဲၤဒိးန့ၢ်စ့အါထီၣ်လဲၣ် တဲဝဲဒၣ်, မ့ၢ်ကလဲၤဃ့ဆူၣ်ဃ့ကၠီၤပှၤကျိၣ်ပှၤစ့ခီဧါ တဲဝဲဒၣ်. ဒီးတၢ်ကီတၢ်ခဲန့ၣ် ကအိၣ်ထီၣ်ဝဲဒၣ် တဲဝဲဒၣ် ခါဆူညါတၢ်မ့ၢ်မၤသးဒ်အံၤန့ၣ် ဖဲလီၢ်လီၢ်န့ၣ် အတသ့ဘၣ်လီၤ. တဲဝဲဒၣ်နီၤ, မ့ၢ်လဲၤ ပတဲတဲလိၤလိၤ မ့ၢ်နီၣ်ဟးထီၣ်ကွံာ် ပှၤလၢအဟဲနုာ်ဃီၤမၤတၢ်လၢကီၢ်ကၠီၣ်တဲၣ်ပူၤလၢကီၢ်သၢဘ့ၣ်ဒ်သိးလၢယပှ့ၤထီၣ်အမံၤမကွၢ်န့ၣ်နီၤ, တဲဝဲဒၣ်တၢ်ကီတၢ်ခဲလၢကအိၣ်ထီၣ်ပိာ်ထွဲထီၣ်အခံန့ၣ် တၢ်ဂီၤတၢ်ဖှီၣ်အပှ့ၤကဒိၣ်ထီၣ်ဝဲဒၣ် ဒီးလဲၤမၤသ့ၣ်တဖၣ်န့ၣ် အပှ့ၤကဒိၣ်ထီၣ်ဝဲဒၣ် ကဘၣ်ဟံးအီၤလၢ တၢ်ပှၤဒိၣ်ပှၤပှၢ်ပှၤဘၣ်မူဘၣ်ဒါပှဲၤကပၤလဲၣ်လၢ ပှၤသ့ၣ်တဖၣ်အံၤကဘၣ်လီၤဝဲဒီး လီၤတံၢ်လံသးဘၣ်ယိၣ်လၢတၢ်ကီတၢ်ခဲတခါအံၤ ကအိၣ်ထီၣ်တဲဝဲဒၣ် ပှၤလၢအအိၣ်ဝဲကသ့က့ၤဒၣ်န့ၣ် အိၣ်မ့ၢ်ဝဲဒၣ်ပဒိၣ်ပပှၢ်အပှၤသ့ၣ်တဖၣ်လၢအီၣ်လါလဲသ့ၣ်တဖၣ်န့ၣ်လီၤ. ဘၣ်မတၤဒုလဲၣ် အဝဲသ့ၣ်တဖၣ်မ့ၢ်ပဒိၣ်အပှၤလၢဒိးန့ၢ်လါလဲ တဲဝဲဒၣ် အဝဲတၢ်စံးဆၢန့ၣ် ပှၤသံကွၢ်ဒူဒူဒီး အဝဲစံးဆၢက့ၤဝဲကပုာ်လုာ်လီၤ. ယဆိကမိၣ်သးလၢပှၤတဖှဲးန့ၣ် အဝဲ အကနၢ်ပၢၢ်တၢ်ကီတၢ်ခဲလံအသံကွၢ်ဝဲန့ၣ် အဲၣ်ဒိးသံကွၢ်ခဲးန့ၢ်ဝဲပှၤလၢ အဒူဝဲဒၣ် People's အ party လၢအကဟုကယာ်ဝဲဒၣ်ပှၤကီၢ်ပယီၤမ့ၢ်ဂ့ၤ ပှၤလါမ့ၢ်ဂ့ၤ ပှၤ Cambodia လၢအဟဲဖံးဟဲမၤတၢ်လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ်လီၤ. အဝဲကဘၣ်ဟံးဃာ်ဂၢၢ်ကျၢၤဝဲဒီးဟီၣ်ခိၣ်ဖိအဂ့ၢ်ဝီခွဲးယာ်စ့ၢ်ကီး တဘၣ်မ့ၢ်တၢ်လုၢ်သ့ၣ်ခါပတၢ်ဟီၣ်ခိၣ်ဖိအဂ့ၢ်ဝီခွဲးယာ်ဘၣ် အဝဲမ့ၢ်ဝဲဒၣ် People's အ party လၢအဝဲဒၣ် ထီဒါဝဲဒၣ်ဒီးပၢၤဃာ် ကဟုကယာ် ပကတဲမးလၢကဟုကယာ်ဒုးသ့မး အဝဲမ့ၢ်တထီၣ်တဲဒၣ်လၢဘျီၣ်ကရူၢ်ပူၤဒူဒူဘၣ် ဒီးမ့ၢ်တဒုးနဲၣ်လီၤဝဲထံကီၢ်တၢ်ဘျၢသ့ၣ်တဖၣ်မဲာ်မဲာ်ဘၣ်န့ၣ်နီၤ ပှၤခိၣ်ပှၤနၢ်မ့ၢ်ဂ့ၤ ပၢၤကီၢ်သ့ၣ်တဖၣ်မ့ၢ်ဂ့ၤန့ၣ် ကမၤနးမၤကျံၤပှၤလၢအဟဲဖံးဟဲမၤတၢ်တဖၣ်အံၤန့ၣ်လီၤ. နၢ်ပၢၢ်သ့လီၤနီၤ ဒီပုၢ်ဝဲၢ်နီၤ ဒီးတဲဝဲဒၣ် ပှၤသံကွၢ်ဒီးထံၣ်ဒီး ပှၤစံးဝဲဒၣ်လၢ ပှၤစံးဝဲဒၣ်ပှဲၤလၢ social အပူၤန့ၣ် တဲဝဲဒၣ်ပှၤတဖၣ်အံၤန့ၣ် ဟဲဂုာ်န့ၢ်ဝဲဒၣ်ပှၤကီၢ်ကၠီၣ်တဲၣ်ဖိ ပှၤယိၤဖိအတၢ်မၤ, ဒီးဟဲသူၣ်လီၤဝဲအလီၢ်အကျဲ, ဒီးအဖိအလံၤန့ၣ် ဂုၤထီၣ်ကသီထီၣ်ဝဲ တဲဝဲဒၣ် နစံးဆၢကွၢ်တထံၣ် နစံးဆၢကဘၣ်ယၤ, အဝဲသံကွၢ်ဝဲဒၣ်ဒ်န့ၣ်, ဒီးရၣ်စံမရိန့ၣ် စံးဆၢကဒါက့ၤအီၤ, မ့မ့ၢ်လၢတၢ်ဂုာ်န့ၢ်တၢ်ဖံးတၢ်မၤတခါဒုး သးအၢၣ်လီၤတူၢ်လီၤလၢအကမ့ၢ်ဘၣ်ဖုး, အမ့ၢ်သ့မး တဲဝဲဒၣ်, ဘၣ်ဆၣ်သနာ်က့ တသ့ၣ်ညါဘၣ် မ့ၢ်အဂုာ်တၢ်မၤအအါမ့ၢ်အစှၤလဲၣ်, တၢ်မၤတခါလၢပှၤကီၢ်ပယီၤဖိမ့ၢ်ဂ့ၤ ပှၤလါမ့ၢ်ဂ့ၤ ပှၤကၤပူၤဆါမ့ၢ်ဂ့ၤ, ဟဲမၤဝဲဒၣ်န့ၣ် မ့ၢ်ပှၤယိၤကီၢ်ဖိ ပှၤယိၤဖိ ပှၤဝ့ၢ်ဖိသ့ၣ်ဒီး မ့ၢ်အမၤဝဲကကဲယၤ, အမၤဝဲကတူၢ်ဆါသးဒီး မၤဝဲကသ့ကၢ်, မၤဝဲကမုာ်ကၢ်, အဝဲဒၣ်န့ၣ်မ့ၢ်တၢ်စံးဆၢ, ပကလဲၤကွၢ်တၢ်စံးဆၢ, တၢ်သံကွၢ်ကဒီးတထံၣ်ဒီးနီၤ ဒီးပှၤသံကွၢ်ကဒီးနီၤ ဘၣ်မတၤဒ်လဲၣ် ပှၤတဒူၣ်အံၤ ဟဲအိၣ်မးလၢထံပူၤကီၢ်ပူၤဒီး အဝဲဒၣ် ပၢမၤစ့သ့ၣ်တဖၣ်, ပှ့ၤတၢ်ဆါတၢ်ကဲထီၣ်မးအနီၢ်ကစၢ်တၢ်, ဒီး အိၣ်ဒီးအပျဲၢ်အဘီၣ်အခ့အပှၤသ့ၣ်တဖၣ်, ပလဲၤပှ့ၤအီၣ်တၢ်န့ၣ် ပထံၣ်ထဲဝဲဒၣ် ပှၤကီၢ်ပယီၤဖိဒီးပှၤလၢ ပှၤကီၢ်သၢဘ့ၣ်လၢအဖံးအမၤတၢ်ဖံး အဝဲဝ့ၢ်ဘီကိးအပူၤလၢတၢ်လီၢ်ကိးတီၤဒဲးလၢစ့ဖးဒိၣ်ဃၣ်ဃၣ်, အဝဲဒၣ်န့ၣ် အစံးဆၢက့ၤဝဲဒၣ် တဲဝဲဒၣ်နီၤ, အဝဲ မၤအီၣ်မုၢ်ကျိၤဝဲၤကွာ် ဒီးဟဲတူၢ်ဘူးတူၢ်ငါန့ၣ် ပဒိၣ်တသ့ၣ်ညါဘၣ်ဧါ, ဟဲနုာ်ဃီၤဘၣ်တၢ်သိၣ်တၢ်သီဧါ, တဘၣ်ဘၣ် ဘၣ်မတၤဒ်လဲၣ်, တဘၣ်တၢ်ဖီၣ်ဆှၢက့ၤအီၤလဲၣ် လၢဟဲခီၣ်ထံးသီသီ, ဒီးပဒိၣ်ဒီးပၢၤကီၢ်န့ၣ်မ့ၢ်တသ့ၣ်ညါဘၣ်ဧါနီၤ, အရိမ့ၢ်စံးဆၢကဒါက့ၤအီၤ, ဒီးတၢ်လၢအကမၣ်သ့ၣ်တဖၣ်န့ၣ် အဝဲ သူၣ်ထီၣ်မုၢ်ကျိၤဝဲၤကွာ်လၢတဘၣ် အတၢ်လဲၤတီၣ်ထီၣ်အခိသွဲလၢပဒိၣ်ဘၣ်သ့ၣ်တဖၣ်န့ၣ် ဘၣ်မတၤဒ်လဲၣ်တဖီၣ်ဝဲ, မ့ၢ်အမၤဝဲကလဲၣ်တမျိုးလီၤ. တၢ်သံကွၢ်တတဲဝဲခဲလၢာ်ဘၣ်. သးဝဲဒၣ်သးကဲဝဲဒၣ် ฝ่ายค้าน တကပၤလၢအဝဲဒၣ် လူၤဃုကွၢ်ဝဲဒၣ်ပဒိၣ်အတၢ်ဖံးတၢ်မၤသ့ၣ်တဖၣ်, ပှၤအိၣ်ဒီးတၢ်စိတၢ်ကမီၤန့ၣ်မ့ၢ်ဒၣ်ပဒိၣ်လီၤ. ဘၣ်ဆၣ်တၢ်လၢတဘၣ်တပူၤတဘၣ်တမ့ၢ်ဘၣ်သ့ၣ်တဖၣ်န့ၣ် ဒ်ဟီၣ်ခိၣ်ဖိဂ့ၢ်ဝီခွဲးယာ်န့ၣ် ပကဘၣ် ဂဲၤဆၢထၢၣ်တဲ ဒ်သိးလၢပှၤသ့ၣ်တဖၣ် မ်သုတဘၣ်တၢ်ဆီၣ်တံၢ်မၤနၢၤအီၤအါတလၢတဂ့ၤနီၤ. ဒီးတၢ်စံးဆၢကဒီးတထံၣ်န့ၣ် တဲဝဲဒၣ် တၢ်ဂ့ၢ်ဘၣ်ဃးလၢအဝဲဟဲအိၣ်ဒီး အဂုၤထီၣ်ကသီထီၣ်ဒီးအဖိအလံၤသ့ၣ်တဖၣ်န့ၣ် သးကစံးဆၢနၤကအံၤ တဲဝဲဒၣ် နကွၢ်ကွၢ်မး ပှၤကီၢ်ကၠီၣ်တဲၣ်ဖိ ပှၤယိၤဖိသ့ၣ်တဖၣ် လဲၤအိၣ်မးလၢထံချၢကီၢ်ချၢသ့ၣ်တဖၣ်န့ၣ် ဂုၤထီၣ်ကသီထီၣ် လဲၤအိၣ်မးဒီးအဖိလံၤဒီဒူၣ်ဒီထၢ တၢ်ကီတၢ်ခဲတအိၣ်မးနီတမံၤ တဲဝဲဒၣ်နီၤ. တအိၣ်မးနီတမံၤ ကၠီၣ်တဲၣ်သူဝဲ ไม่เห็นเป็นไร ကန့ၣ်မး ဒီးတဲဝဲဒၣ် မ့ၢ်နပျံၤဘၣ်ဃးလၢကဟဲဂုာ်န့ၢ်ကီၢ်ကၠီၣ်တဲၣ် ပှၤယိၤကီၢ်ဖိအတၢ်ခိတၢ်သွဲဒီးအတၢ်ဒိးန့ၢ်လၢပဒိၣ်သ့ၣ်တဖၣ်ဧါ. အဝဲ အဝဲသံကွၢ်ကဒါက့ၤဝဲပှၤသံကွၢ်အီၤန့ၣ်, ဒီးတဲဝဲဒၣ်နမ့ၢ်ဘၣ်ယိၣ်ဘၣ်ဘှီဒ်န့ၣ်ဒီး မၤအီၤလၢအဘၣ်လီၢ်ဘၣ်စးသု ခါခါအံၤန့ၣ် နကမၢအက့ၤ နကနီၣ်က့ၤအီၤဒီး နအိၣ်ခိးလၢအလဲၤမၤအဒ့အီၤတဘျီဒီး နကပျဲက့ၤအီၤတထံၣ်ဃီန့ၣ် အဝဲန့ၣ်ဘၣ် နဆိကမိၣ်န့ၣ် တၢ်ခါအံၤန့ၣ် ကီၢ်ပယီၤပူၤန့ၣ် မတၤဒုကဲထီၣ်သးလီၤ. တၢ်မတၤဒုအိၣ်လီၤ. တၢ်မုာ်တၢ်ခုၣ်အိၣ်က့ဧါ. နအိၣ်ထဲတၢ်ဒုးတၢ်ယၤလီၤ. ဒီးနတ့န့ၢ်အီၤတၢ်အါမးခၣ်သု တဲဝဲတ့န့ၢ်အီၤ ကၠီၣ်တဲၣ်ကိးဝဲ စဝးဒံကါနီၤ, မၤန့ၢ်အီၤမ့ၢ်ဘၣ် ဒ်သိးလၢအဝဲကဘၣ်လီၤဒၣ်ဝဲခိသွဲဆူပဒိၣ်လိၤလိၤ, မ်သုတမ့ၢ်လၢပှၤလဲၤဃ့အီၣ်ဃ့အီလၢတၢ်ခိၣ်တၢ်ဃၢၤဒီးပၢၤကီၢ်သ့ၣ်တဖၣ် လဲၤတဘျံးလဲၤတရံးအီၣ်ဆၣ်ယန့ၣ်တဂ့ၤ. ပကတဲမးလၢတၢ်တဲလိၤလိၤ လၢအဝဲဒၣ်တတဲဝဲဒ်န့ၣ်ဘၣ်. ဘၣ်ဆၣ်သနာ်က့ တၢ်ကတိၤန့ၣ်ဖျါထီၣ်ဝဲဒ်န့ၣ် ဒီးတဲဝဲဒၣ်မၤန့ၢ်အီၤတၢ်အါမးခၣ်တၢ်အုၣ်ကီၤသးလၢကထီၣ်တၢ်ဆါဟံၣ်မ့ၢ်ဂ့ၤ, ဒီးမ့ၢ်ဘၣ်တမံၤမ့ၢ်ဂ့ၤန့ၣ် ကဒိးန့ၢ်က့ၤဝဲဒၣ်တၢ်ကွၢ်ထွဲလၢအဂ့ၤကတၢၢ် ဒ်သိး ပှၤယိၤကီၢ်ဖိဒီးနမၤသ့, ဘၣ်ဆၣ်သနာ်က့ အဝဲဘၣ်လၢာ်တၢ်ခိတၢ်သွဲနီၤ လၢတၢ်ဖံးတၢ်မၤအပူၤ, ဒီးလၢအခီပနံၣ်အပူၤန့ၣ် ကဘၣ်လၢာ်တၢ်ခိတၢ်သွဲနီၤ ပတဲမးဒ်န့ၣ်နီၤ. ဒီးပကတဲမး ခဲအံၤန့ၣ် မတၤဟံးအဝဲသ့ၣ်အတၢ်ခိတၢ်သွဲလဲၣ်နီၤ. နမ့ၢ်တ့န့ၢ်အီၤဘၣ်ဃးလၢအါမးခၣ် ဘၣ်ဃးလၢ တၢ်ထီၣ်တၢ်ဆူးဆါဟံၣ်လၢဃုာ်ဒီးအဖိအလံၤသ့ၣ်တဖၣ်န့ၣ် တၢ်ကီတၢ်ခဲတအိၣ်ဘၣ်ဒီးပဒိၣ်န့ၣ် ကန့ၢ်အါထီၣ်ဝဲဒၣ်တၢ်ခိတၢ်သွဲလၢအဘၣ်လီၢ်ဘၣ်စးသ့ၣ်တဖၣ်, ခီဖျိလၢတၢ်ကီတၢ်ခဲကဲထီၣ်အသးဒ်အံၤန့ၣ် အဝဲဒၣ်တၢ်ဝၢ်ဘၢဘံးဘၢအိၣ်ထီၣ်ဝဲဒီးပှၤထံဖိကီၢ်ဖိန့ၣ် တနၢ်ပၢၢ်ဝဲဒၣ်ဘၣ် ပကတဲမးဒ်န့ၣ်. ယအဲၣ်ဒိးပဲာ်ထံနီၤဖးအါထီၣ်ကအံၤတစဲးနီၤ တၢ်လီၢ်ကိးတီၤဒဲးန့ၣ် လၢတလး အဝဲ market အပူၤလၢပှၤဆါတၢ်ဖံးတၢ်ညၣ်တၢ်ဒိးတၢ်လၣ်တမံၤတမံၤန့ၣ် အိၣ်ဒီး mafia န့ၣ် ဒီပုၢ်ဝဲၢ်နီၤ. Mafia စံးတၢ်န့ၣ် ကဘၣ်မ့ၢ်ပၢၤကီၢ်အခၢၣ်စး မ့တမ့ၢ်ဘၣ် တနီၤနီၤန့ၣ် မ့ၢ်ဒၣ်ပှၤကီၢ်ပယီၤဖိ ပှၤ Cambodia ဖိ ပှၤလါဖိလီၤ. ဘၣ်ဆၣ်သနာ်က့ ပှၤမၢလီၤအီၤဒီး ဝဲဘၣ်မၤဝဲကဲန့ၢ်ပှၤအပျဲၢ် ယကတဲမးလိၤလိၤဒ်န့ၣ် ကဲန့ၢ်ပှၤပျဲၢ်အဃိဒီး ဘၣ်လဲၤဃ့ပှၤကညီ ဒီးပှၤဘၣ်ဟ့ၣ်အီၤတၢ်ခိတၢ်သွဲန့ၣ် သံကွၢ်ကွၢ်တၢ်ခိတၢ်သွဲဒ်အံၤတတုၤလၢပဒိၣ်ဘၣ်နီၤ. တဘၣ်စၢၤထီၣ်ပဒိၣ်တၢ်ခိတၢ်သွဲဘၣ် ခီဖျိလၢတၢ်ဂ့ၢ်ဒ်အံၤအဃိ လၢအဘၣ်စၢၤထီၣ်ပဒိၣ်တၢ်ခိတၢ်သွဲန့ၣ် မ့ၢ်ဒၣ်လဲၤမးတဘ့ၣ်လၢနကအိၣ်လၢကီၢ်ကၠီၣ်တဲၣ်ပူၤန့ၣ် မ့ၢ်ပှဲၤလါပှဲၤလါလဲၣ် နကမၤတၢ်န့ၣ် မ့ၢ်ပှဲၤလါပှဲၤလါလဲၣ် မ့မ့ၢ် 6 လါ 3 လါ မ့မ့ၢ် တနံၣ်ဧါ 3 မၢဧါ ပတဲတဝၢ် 6 လါန့ၣ် 3 မၢဧါ အဝဲဒၣ်န့ၣ် တၢ်တခါအံၤန့ၣ် အဝဲနုာ်လီၤဝဲဒၣ်ဆူ ပဒိၣ်တၢ်ခိတၢ်သွဲပူၤ ယတတဲလၢကၠီၣ်တဲၣ်ကျိာ် မ့ၢ်တဲကၠီၣ်တဲၣ်ကျိာ်ဝဲကထီဒါဒီးပၢၤကီၢ်နီၤ ယဆိကမိၣ်သး ဟ့ၣ်ဒုးသ့ၣ်ညါဒီပုၢ်ဝဲၢ်လၢပှၤကညီကျိာ်ကဲလၢ တၢ်သံကွၢ်စံးဆၢန့ၣ် အိၣ်ဒၣ်တၢ်ပှဲၤအံၤလီၤမး. အဃိသတးန့ၣ် ယတၢ်ပဲာ်ထံနီၤဖးမကီၢ်န့ၣ် အမ့ၢ်ဒီပုၢ်ဝဲၢ်သ့ၣ်နီၤ နကဆါတၢ် နကအိၣ် နကဒုးကဲထီၣ်နကစၢ်အစံးဝါယ့မုၢ်ကျိၤဝဲၤကွာ်န့ၣ် ကဘၣ်မ့ၢ်တၢ်လၢနတီၣ်ထီၣ်အီၤလၢပဒိၣ်လီၤတံၢ်လီၤဆဲး အအံၤန့ၣ်မၤသ့လီၤ. နမၤသ့လီၤ ပှၤလၢလဲၤထၢအီၣ်က့ၤစ့တလါတလါဂီၢ် တနံၤတနံၤဂီၢ်န့ၣ် မတၤသ့ၣ်တဖၣ်လီၤ. မတၤတဂၤသ့ၣ်တဖၣ်လီၤ. Okay မ့ၢ်ပှၤတလးကစၢ်ဒုးလီၤတံၢ်ပှၤ market အကစၢ်န့ၣ် ပျၢ်ဆါ အဝဲဒၣ်ငါလီၤဝဲဒၣ်တလီၢ်တလီၢ်န့ၣ်မ့ၢ် အဆံးအါလဲၣ်နီၤ. မ့မ့ၢ်တလီၢ်တလါဒီး 2 မၢဒီး 2 မၢ မ့မ့ၢ် 3 မၢဒီး 3 မၢ ဒီးလီၤဆီဒၣ်တၢ်လၢ ပှၤဆါတၢ်ဖိသ့ၣ်တဖၣ် မ့ၢ်န့ၢ်ဘူးန့ၢ်လဲန့ၢ်အမံၤဆံးအါလဲၣ်ဒုး ပတသ့ၣ်ညါဘၣ် ပှၤလဲၤထၢအီၣ်တၢ်လၢတၢ်ဘၢၣ်စၢၤန့ၣ်အိၣ်ဒံး. အဃိသတးန့ၣ် တၢ်ဘၣ်ဒိဝဲဒၣ်ပှၤလၢဟဲမၤတၢ်လၢကီၢ်ပယီၤပူၤ ခါအံၤဖးဃာ်ဃ့ညါ ပှၤယိၤဖိလၢအတကျၢၤသံကျၢၤခိဘၣ်သ့ၣ်တဖၣ်န့ၣ် အတကျၢၤပျုၤကျၢၤစှၤဘၣ်သ့ၣ်တဖၣ်န့ၣ် အတလဲၤသ့ၣ်ညါဝဲဘၣ်နီၤ. အတသ့ၣ်ညါဝဲဘၣ်အဃိန့ၣ် လဲၤထံၣ်ဝဲစံးဝဲဒၣ်လၢပှၤဂုာ်န့ၢ်ပှၤယိၤဖိအတၢ်မၤန့ၣ် လဲၤကွၢ်ကွၢ်ယိၤမၤဝဲကဲဧါ. နကတွံထီၣ်ညၣ် နကသဲးညၣ် နထံၣ်နမ့ၢ် နကတွံတၢ်ဒိး နကယီၤလီၤတၢ်ဒိး နကဘၣ်မၤတၢ်တဘၣ်ဘိၣ်ခိၣ်ဧါ မျိုးလၢမျိုးတၢ်ဖံးတၢ်မၤ ဒီးနကမၤတၢ် နကသူၣ်ထီၣ်တၢ် နကကျဲပူၤစ့မ့ၢ် နကထူးဘျ့တၢ် နကလူလီၤစ့မ့ၢ်ဒီနံၤဒီနံၤ နကသူၣ်ထီၣ် တၢ်သူၣ်ထီၣ်လၢအဖးတၢ်ဖးထီသ့ၣ်တဖၣ်န့ၣ် သံကွၢ်ကွၢ်ယိၤန့ၣ် ယတထံၣ်ဘၣ်. တဲလိၤလိၤလီၤ ယလဲၤမၤဘၣ်တၢ် company ဖးဒိၣ် တဖျၢၣ်ခံဖျၢၣ်က့ၤ ယတထံၣ်ဘၣ် ထံၣ်အါလၢပှၤ Cambodia ဖိဒီးပှၤကီၢ်ပယီၤဖိ အါတက့ၢ် လါန့ၣ် ကအိၣ်တနီၤသ့ထံၣ်လၢအစှၤနာ်က့ ကအိၣ်တပူၤကဒါယၢၢ် လၢတၢ်လီၢ်လၢကၢ်ဃၢၤမး လၢ company ဖးဒိၣ်လၢကၢ်ဃၢၤသ့ၣ်တဖၣ် ဒီးဝဲဒၣ်ပှၤတကျၢၤတကျံဘၣ်ဒူၣ်အံၤ အလဲၤပှ့ၤအီၣ်တၢ် အဝဲလဲၤထံၣ်ဝဲဒၣ် ပှၤတဒူၣ်အံၤ ပှၤဆါတၢ်ထဲပှၤကီၢ်ပယီၤဖိမး ဝဲအကဲကစၢ်မး အကစၢ်တၢ်မး လၢန့ၣ်ခါကစၢ်တၢ်မး တၢ်ပှၤကျဲးစၢးမၤဝဲ ပှၤကဲထီၣ်ဝဲ ပှၤမၤမၤတၢ်ဒီး နကဲပှၤပျဲၢ်ယံာ်ယံာ်န့ၣ် နအဲၣ်ဒိးကဲသ့ၣ်ခိၣ်က့ၤ ဒီးနဘၣ်လၢတၢ်ခိတၢ်သွဲက့ၤ နတလၢၤဘၣ်တမံၤ လၢတၢ်န့ၣ်အဃိန့ၣ် ဘၣ်မတၤဒုလဲၣ်နီၤ ဒ်သိး အရၣ်စံမါရိမတဲဝဲဒၣ် ပဒိၣ်န့ၣ်တထုးဃီ အိၣ်လၢဟီၣ်ခိၣ်လာ်န့ၣ် ဘၣ်မတၤလဲၣ် ပဒိၣ်န့ၣ်တကၠီထီၣ်က့ၤဝဲလၢဟီၣ်ခိၣ်ဃီသူခိၣ်ဒ်သိးလၢ ပှၤတဒူၣ်အံၤကလၢၢ်ခိၣ်လၢၢ်သွဲဃီၤဒၣ်ဝဲလိၤလိၤဆူပဒိၣ်လဲၣ်. အဲၣ်ဒိးတဲဝဲဒ်န့ၣ် မ့မ့ၢ်လၢနကဟီက့ၤဟီစံၣ်အီၤတခါဒီး အဝဲဒၣ်န့ၣ် ကမၣ်ဝဲဟီၣ်ခိၣ်ဖိအတၢ်ခွဲးတၢ်ယာ် လၢနကက့ၤဆှၢက့ၤအီၤလၢ တၢ်ဒုးပျီပူၤလၢတၢ်သံအပူၤ အဝဲဒၣ်န့ၣ် တမ့ၢ်တၢ်လၢအဘၣ်ဘၣ်မး အဲၣ်ဒိးစံးဝဲဒၣ်ဒ်န့ၣ်. Okay နီၤ တၢ်ကစီၣ်ဒုးအိၣ်ဝဲဒၣ်ပှဲၤန့ၣ်လီၤ. အဝဲ တနံၤညါဒုးကဟဲကဘဲစဲးဖိက့ၤနီၤ တၢ် Sunday ဒီးနီၤ လဲၤထီၣ်ဘါတၢ်ဝံၤဟဲက့ၤအီၣ်မ့ၤဝံၤဟဲနီၤကးက့ၤတစဲးဖိ. အိၣ်ဆူၣ်အိၣ်ချ့နီၤ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး လဲၤထီၣ်လဲၤထီမၤန့ၢ်အီၣ်ကဲပူၤဒုၣ်ပူၤဒါ ဆၢဂ့ၤဆၢဝါဘၣ်ကညီဖိ ကိးဂၤဒဲးနီၤ ဒီပုၢ်ဝဲၢ်ကီၢ်ပယီၤသ့ၣ်တဖၣ်လၢဟဲမၤတၢ်လၢ အဝဲဝ့ၢ်ဘီကီးပူၤ လၢကီၢ်ကၠီၣ်တဲၣ်ပူၤသ့ၣ်တဖၣ်နီၤ လၢဃုာ်ဒီး Cambodia မ့ၢ်ဂ့ၤ လါမ့ၢ်ဂ့ၤနီၤ တၢ်ထံတၢ်တီလၢသုကၠိအနၢ်အီၤ သုဘူၣ်အီၤဘါအီၤသ့ၣ်တဖၣ်နီၤ ကအိၣ်ကဟုဘံးကယာ်ဘၢသု ဒီးကဒုးပူၤဖျဲးသုလၢတၢ်ကနၣ်အ့ၣ်ခိၣ်ကၠူတၢ်ဆီၣ်တံၢ်မၤနၢၤသ့ၣ်တဖၣ် အဝဲဒၣ်အံၤမ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.